ကိး မၤကလီၤ ပဟဲဟးလၢ က့ၤလီၤဘီဒီးလံ, က့ၤလီၤလံ. က့ၤလီၤတဘီဒ်သိးမုၢ်နံၤ. တပဟဲနီၢ်ကၠီမး ပဟဲချ့မး, မ့ၢ်လၢခဲကဲတဘျီမး. လၢမုၢ်နံၤပဟဲန့ၣ် တဟးလိၣ်လီၤမးလဲၣ်. ဘၣ်ဃုအီၣ်ကွံာ်. ပဟဲမၤကဘျီစံးလၢ်, ဘၣ်ဃုအီၣ်ကွံာ်အသု စံးလၢ်လီၤ, စံးလၢ်ဒီးစဲး ခဲဘျီစံးလၢ်လီၤဘၣ်, က့ၤလီၤလံ. တခါအံၤ ပကငါပူၤလၢညါ ပမ့ၢ်ဟးတၢ်လူၤကကအံၤန့ၣ်, ပတဲအံၤ ပယီၤအိၣ်တၢ်ဒီခိၣ် နဟးဘျီနပျံၤလီၤ, နဟးနကထူၣ်တဘူး နမ့ၢ်ဟးဘၣ်တၢ်ဒ်ယၤ ပတဲပယီၤဟးအိၣ်ခိးဒီးကျဲမုၢ်ပူၤ, နဟးနပျံၤညါ. တၢ်ဃုထံယဲ လံာ်ဘီဝဲအဆၢမ့ၢ်ဒ် မ့ၢ် ဟဲက့ၤဝံၤအီၣ်ဝဲဒၣ်မ့ၢ်နီၤ, ဟဲက့ၤဖှိၣ်လီၤဒၣ်ဒံးဧါ. ဆိကမိၣ်သးက့ၤဟးဂီၤတဘျီ, မ့ၢ် မ့မ့ၢ်ယၤဒ် မ့ၢ်က့ၤဆိ ယကက့ၤအိၣ်လၢ ပၢ်သဝီ တနွံခံနွံ ယကဟးဒိပၠီတၢ်ဂီၤလၢယဟးအိၣ်ဟံၣ်လီၤလၢညါန့ၣ်, ကလဲၤလၢယဖိခွါအိၣ်ဖျဲၣ်လီၤ ယဖိမုၣ်အိၣ်ဖျဲၣ်လီၤ. မ့ၢ် အမုာ်လီၤ. လၢရူ ထံဂၢၢ် ပတဲက့ၤလံာ်မံၤအူမီတီကါလဲၤတုၤ, မ့ၢ်က့ၤဝဲပဟးကလီပခံလဲၤလဲၤ. နမတၤမၤဃဲလီၤလၢ နက့ၤဒုးပာ်တီန့ၣ်ဘၣ်. မတၤက့ၤအံၤဆါဒ်သိးတဲဒၣ်, တၢ်မၤအုၣ်လၢညါဒ်အံၤဆါဝဲလၢဃံလၢလၢ န့ၣ်. မ့ၢ်မုာ်ဘၣ်ပတဲလၢကွဲး ပာ်လီၤ YouTube ပာ်ကွၢ်ကွၢ်. ယတဲနၤက့ၤတခွါပှဲၤမး, ယတဲပျဲနၤဂၤန့ၣ်မး, အတဲယၤမး, help me ဝဲ, အတဲဝဲညါ help me ဒီး နတဲဝဲလီၤလီၤတလီၤန့ၣ်မး မူကလီကလီန့ၣ် help me ဒီး မ့ၢ်တဲဝဲ help me န့ၣ်မး မူလၢကျိၤလၢကျါ, ဒီးမူအတဒၣ် အတထီၣ်ဘၣ်တၢ်ဟးလိာ်ဟးဘီလၢန့ၣ် ဟးလိာ်ဟးဘၣ်ညီဆ့ၣ်နီၤခံလီၤကျါဖးအံၤန့ၣ်မး, အတထီၣ်ဘၣ်ဝဲနီတဘျီဘၣ်ဒီး မၤတဘၣ်ကဲမးတခါအံၤ, ဘျီတဒၣ် ပှၤမၤကၠီဒီးဘၣ်မး, ဒီးကလဲၤယူၢ်ထီၣ်ဒီးယူၢ်ထီၣ်တန့ၢ်ဒၣ်တဖးဒိၣ်လၢလၢန့ၣ်, နငါတသးကညီၤကွီၢ်တခါအံၤ, ခါအံၤလၢကွၢ်ထံစးယါ. ကီယမ့ၢ်က့ၤတဲနီၢ်မးတဲ, ယမ့ၢ်က့ၤတၢ်ကီယၤသးလၢထီၣ်တၢ်ဟးလီၤတသ့တခါ, တဲဝဲမ့ၢ်က့ၤတဲပျးသးမး သးကတ့ဆိဝဲတၢ်ဟးလီၤ, နမုၢ်ဂၤ, ညါကမွဲ, တဲသးကတ့ဆိဝဲတၢ်ဟးလီၤ, ဒီးပအိၣ်လၢညါဘျီ, နီၢ်မံၤနထံၣ်နီၢ်ကၠီကီၢ်သ့ ခဲဝဲနထံၣ်နီၢ်တသ့လဲၣ်, ဖဲဒိၣ်လီၤဘီၣ်လီၤဧါ. ဘၣ်ထံၣ်နီၣ် အံၤဆါလၢသ့ၣ်ဖူခိၣ်လၢ, အံၤဆါသ့ၣ်ဖူခိၣ် ပှၤခံလၢသုးက့နီၣ်ဒ့လီၤ, လၢဒဲကဝီၤခါန့ၣ် အံၤဆါသ့ၣ်ခံလၢထံၣ်. ဟဲမုာ်လံ, ပဟဲဟး, သုမ့ၢ်တဟး ပဟဲကွၢ်တၢ်မိၢ်နီၤ, လၢပမ့ၢ်တဟဲဒၣ်ကဲနပူၤယံၤန့ၣ် ဟးထံၣ်, ကလီၤမူညါ, ဘီသိၣ်အိၣ်ဒၣ် မ့ၢ်ဘီသိၣ်ဟဲဘၣ်, ဟဲဟးခဲဘ့ၣ်. ယဟးမံယလဲၤကၠီလၢ Iowa. နမ့ၢ်နာ်ကဲမ့ၢ်ပှဲၤထါလဲၣ်ဖိအံၤ, ခဲ weekend န့ၣ်ပှဲၤထါလဲၣ်. တၢ်လီၢ်ခံတနွံမး, လီၢ်ခံတနွံ, နံၤဒံးနီၤ, ပမ့ၢ်ဟးဖဲဟး ဒီဖိဒီလံၤခဲလၢာ်, ယပှ့ၤန့ၢ်ခဲပှဲၤဘျီမး, ပထဲဖးဒိၣ်ဂၤတဖျၢၣ်ဘၣ်မံ, ဟးလိာ်ကွဲ, မ့ၢ်အိၣ်ထံကီၢ်ဝဲတၢ်တဘျ့, နအိၣ်လၢနံၤလၢညါ နမ့ၢ်ဟးလၢနပျံၤညါဒီး, ဟးဒီဒူၣ်, ပှၤညါဟးဒီဒူၣ်ဒီး လဲၤပှဲၤကါရိၣ်ဒီးခဲလၢာ်လီၤ, အဟးလိာ်ကွဲ, တၢ်တဂၤမးကတဲ, အဟးဘျီဒီး, အမံမနၤခီတၢ်ဟဲဂ့ၤဒီးမး, ဟးမၤရ့ Game lake, yeah. နီတမံၤယဲဘၣ်. It's just a plain spot, not private. But they have cabins. ကစၢ်ယွၤဆိၣ်ဂ့ၤဆိၣ်ဝါတၢ်လီၤလီၤလီၤလးမူ, တၢ်ခါန့ၣ်လၢအဝဲ trailer မး, နဆိကမိၣ်ကွၢ်နအိၣ်မူနတဖျိတဖျိတီၢ် နဖးလံာ်တဘၣ်နီတဖျၢၣ်. ယဆိကမိၣ် family နီၤ, ဟဲဘူးလီၤသးညါ family, ပမ့ၢ်ဟဲပမံဒီးလၢဟံၣ်ပူၤခါဃီဒီး ငါမံဟံၣ်ပူၤခါမး, ဟါ, နကဘၣ်ပှ့ၤ နကဘၣ်တွံၢ်လဲၣ်, လၢဟံၣ်အိၣ်တခါယၤ, တၢ်ပျဲနါမူအံၤ, ဒ်သိးလၢယလံၤခွါ မ့ၢ်မံဘၣ်မ့ၢ်ဝဲလၢဟံၣ်ခါမး, ပဝဲခဲမိၢ်နံၤမးဟးသ့လဲၣ်မး, ယနီၢ်ဆံးက့ အမံၤဒိၣ်ဧါ, စတ့ဖးလဲၣ်ဘၣ်ဟးခဲလၢာ်လဲၣ်, ယဆိကမိၣ်မ့ၢ်အအိၣ်လီၤဖဲ တၢ်မံၤဒိၣ်ကတဲဟးနီတဘျီ ပက့ၤအိၣ်ပှဲၤနံၤလံလီၤ, ပက့ၤအိၣ်သၢနံၤလွံၢ်နံၤလံဒီး အဖိဆံးန့ၣ်ယိၤဖိဒီး, လီၢ်ခီထွံၣ်တဒ့လၢယမၤအံၤတမုာ်န့ၣ်, ကဲမိၢ်န့ၣ် ယထွံၣ်ယါခီန့ၣ်ဒီး, တပျုာ်ဒီးတၢ်တၢ်လၢဟံၣ်ပျဲဖိ, အဖိခွါန့ၣ် အဆီလီၤအလၢပျံၤတၢ်, လံၤခွါနၤ, နဆီဟးပျံၤတၢ်မး, အပှၤထံၣ်ဒီးမ့ၢ်, ဆိကမိၣ်တၢ်ရ့တဒံးဘၣ်, တၢ်ခါလၢလၢလၢထၢထူၣ်ထံၣ်, လၢထၢ လၢထၢ တၢ်ခုၣ်လီၤစနိဘိလီၤ, ထံၣ်လၢလီၤခဲကမူအံၤ ပဟဲဟးတဘျီ, ဟဲဒိပၠီတၢ်ဂီၤ, စနိမလီၤဘၣ်နဟးတသ့လၢၤဘၣ်, အိၣ်ဒၢး လၢမုၢ်ကဘိပလဲၤထီၣ်ဘၣ်, က့ၤလီၤလံ.